ကဲ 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 နံၤလၢအဂ့ၤ တမူတကိး ပှၤလၢအကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲးပြး, တၢ်တနံၤညါတမူတကိးသ့ၣ်အိၣ်ဒီးတၢ်ကစီၣ်ဖုၣ်ကိာ်ခံခါနီၤ. တၢ်ကစီၣ်တၢတခါန့ၣ် ယဟံးန့ၢ်ဝဲဒၣ်လၢ Amrit News အတၢ်ကစီၣ် ပာ်ဖျါထီၣ်ဝဲဒၣ်ဘၣ်ဃးဒီးတၢ်ဖိသၣ်တဂၤန့ၣ် အဂ့ၢ်အကျိၤ တၢ်ဖိသၣ်တဂၤဃီဖဲလၢအလဲၤနုာ်လီၤခးသံတၢ်တဂၤန့ၣ်လီၤ. တနံၤညါအံၤ ပၢၤကီၢ်လၢစီၤဖီပျဲဘၣ်လၢ နူထဘူရံ အဝဲကိးဃီၤဝဲဒၣ်တၢ်ဖိသၣ်လၢအလဲၤနုာ်လီၤခးသံတၢ်တဂၤန့ၣ် အတမူတကိး ဒီးကၠိသရၣ်သ့ၣ်တဖၣ် မၢဟဲဝဲဒၣ်လၢပၢၤကီၢ်အရူ တနံၤညါန့ၣ် ပၢၤကီၢ်န့ၣ် ကစးထီၣ်တၢ်သမံသမိး ကသံဒိးသံကွၢ်ဝဲဒၣ် ပှၤသ့ၣ်တဖၣ်န့ၣ် ဘၣ်ဃးဒီးလၢ ပှၤလၢအလဲၤနုာ်လီၤခးသံတၢ်တဂၤန့ၣ်န့ၣ် ဖဲလၢအအိၣ်မူဒံးခါန့ၣ်န့ၣ် အဝဲမ့ၢ်ပှၤကကလဲၣ် အနၢ်က့ၣ်ဧါ အနၢ်လိၤဧါ, မ့ၢ်ဖဲလၢအအိၣ်မူဒံးခါန့ၣ်ဒီး အဝဲမ့ၢ်ပှၤတဂၤလၢ အတၢ်အိၣ်မူန့ၣ်မၤသးကကလဲၣ်. တနံၤညါအံၤန့ၣ် ပၢၤကီၢ်န့ၣ် ကစးထီၣ်သမံသမိးဝဲဒၣ်ပှၤသ့ၣ်တဖၣ်န့ၣ် ဒီးဖဲမဟါန့ၣ် ယပာ်ဖျါထီၣ်ဝံၤလံ လၢဘၣ်ဃးဒီးလၢပှၤလၢအလဲၤနုာ်လီၤခးသံတၢ်တဂၤန့ၣ် အမိၢ်အပၢ်န့ၣ် ပၢၤကီၢ်ကိးဃီၤအသု ဒီးသမံသမိးအသုဝံၤလံ. ဒီးပၢၤကီၢ်န့ၣ်တဲကဒီးဝဲဒၣ်လၢ ဘၣ်သ့ၣ်သ့ၣ်န့ၣ် ကဘၣ်ကိးတဘျီကဒီး ကဘၣ်ဟဲလၢပၢၤကီၢ်အရူဒီးပၢၤကီၢ်န့ၣ် ကဘၣ်သံဒိးသံကွၢ်အါထီၣ် ဘၣ်ဃးဒီးလၢတၢ်ဂ့ၢ်တၢ်ကျိၤတခါအံၤ တဘျီကဒီး တမူတကိးသ့ၣ် အဝဲဒၣ်တၢ်တနံၤညါအံၤန့ၣ်ဒီး လၢပၢၤကီၢ်အတၢ်ဆါဟံၣ်လၢ โรงพยาบาลตำรวจ န့ၣ်ဒီး ပှၤလၢအသံသ့ၣ်တဖၣ်န့ၣ်န့ၣ် အတမူတခွါန့ၣ်ဒီး လဲၤဝဲဒၣ်လၢပၢၤကီၢ်အတၢ်ဆါဟံၣ်ဒီးလဲၤဟံးန့ၢ်က့ၤပှၤကၠိၣ်သ့ၣ်တဖၣ် ဒ်သိးလၢကက့ၤမၤက့ၤဝဲဒၣ်လၢတၢ်ဘူၣ်တၢ်ဘါတကပၤ ဒီးပနၢ်ပၢၢ်သ့လီၤ တမူတကိးသ့ၣ် လၢတၢ်သံတဘျီညါအံၤဒီး ပှၤအါဒံအါဂၤဒီး တဘၣ်သးဟ့ၣ်လၢအကဲထီၣ်ဘၣ်. ဘၣ်ဆၣ်သနာ်က့န့ၣ်ဒီး ကဲထီၣ်လံ. တုၤလၢကဲထီၣ်ဘျီန့ၣ်ဒီး ပကဘၣ်အၢၣ်လီၤ ပကဘၣ်တူၢ်လိာ် ဒ်သိးလၢယတဲလၢအပူၤကွံာ်န့ၣ်လီၤ. တၢ် ပှၤသ့ၣ်တဖၣ်အံၤတကြၢးလၢကဘၣ်သံဘၣ်, တကြၢးလၢကဘၣ်သံနီတစဲးဘၣ်. အိၣ်လၢအကစၢ်ကျိၤကျါဒီး တၢ်သိၣ်လိဖိသၣ် ပှၤကၠိဖိဒီးမၤလိတၢ်လၢအကျိၤကျါဒီး နဲအိၣ်အိၣ်နလဲၤနုာ်လီၤ နလဲၤခးသံလၢပှၤကညီ, အဝဲန့ၣ်ဒုး ပကတဲယလဲၣ်, နစံၣ်ပူၤဖျဲးနသးလၢဟီၣ်ခိၣ်ဒုး သ့မး, ဘၣ်ဆၣ်သနာ်က့ ယဆိကမိၣ်သးလၢပျုၤကီၢ်တကပၤဒုး နစံၣ်ပူၤဖျဲးသးတသ့ဘၣ်. ဒ်လဲၣ်ဂ့ၤဒုး နကဘၣ်က့ၤတူၢ်တၢ်ကမၣ်လီၤတံၢ်လီၤ. အဝဲန့ၣ်မ့ၢ်တၢ်ကစီၣ်တၢတခါ, တၢ်ကစီၣ်ခံခါတခါ ဘၣ်ထွဲဘၣ်ဃးဝဲဒၣ်ဒီးလၢပှၤပိာ်မုၣ်အိၣ်တၢ်တဂၤ, တၢ်ဂ့ၢ်တၢ်ကျိၤတၢ်ကစီၣ်တခါကဲထီၣ်သးလၢဖူက့ၤတကပၤ တမူတကိးသ့ၣ်, တၢ်ပိာ်မုၣ်အဝဲဒၣ် တၢ်ပိာ်မုၣ်အိၣ်ဝဲဒၣ်တဂၤ, တၢ်ပိာ်မုၣ်တဂၤ တၢ်ကစီၣ်တဲဝဲဒၣ်လၢအဝဲကဲဝဲဒၣ် แม่ค้า online, မ့ၢ်ပှၤတဂၤလၢဆါတၢ်လၢ online အပူၤ, တၢ်လၢအဆါဝဲဒၣ်သ့ၣ်တဖၣ်န့ၣ် ဘၣ်ဃးဒီးလၢတၢ်မၤလီၤဃဲၤသး တမူတကိးသ့ၣ်, ပှၤတဝီဖိလၢအိၣ်လၢတၢ်ခိၣ်တၢ်ဃၢၤသ့ၣ်တဖၣ်န့ၣ် တဲဝဲဒၣ် မၢပၢၤကီၢ်န့ၣ်လဲၤနုာ်လီၤ, အဝဲဒၣ် လဲၤနုာ်လီၤဃိနီတထံၣ်မး, ပှၤဝဲန့ၣ် အဝဲ ဆါဝဲဒၣ်ကသံၣ်ဘၣ်ဃးဒီးလၢတၢ်မၤလီၤဃဲၤသး, ကသံၣ်သ့ၣ်တဖၣ်န့ၣ် အတဘၣ်ဝဲဒၣ် တၢ်သိၣ်တၢ်သီဘၣ်, အတအိၣ်ဒီး อย. ဘၣ် တမူတကိးသ့ၣ်, ဒီးပၢၤကီၢ်န့ၣ်လဲၤနုာ်လီၤဃိ ဒီးလဲၤထံၣ်ဘၣ်ဝဲဒၣ် ကသံၣ် ကသံၣ်သ့ၣ်တဖၣ်န့ၣ် တမူတကိးသ့ၣ်, တၢ်ကစီၣ်န့ၣ်တဲဝဲဒၣ်လၢ ပာ်ကါ ลดความอ้วน အဝဲကဲလံာ်ကွဲးဘိလၢမၤလီၤဃဲၤသး တဲဝဲဒၣ်, ကသံၣ်ကသီသ့ၣ်တဖၣ်န့ၣ် အဝဲတလဲၤ ပကတဲယၤလဲၣ်နီၤ တမ့ၢ်လၢအမၢလီၤဝဲဒၣ်ဘျီဒုး အဟဲက့ၤဆါဝဲဒၣ်ကန့ၣ်တမ့ၢ်ဘၣ်, ကသံၣ်ကသီတခါန့ၣ် အကစၢ်ကျဲကျီၣ်ဝဲဒၣ်လီၤ. တၢ်လၢပာ်ကါ ลดความอ้วน န့ၣ် တမူတကိးသ့ၣ် ပှၤအါဒံအါဂၤ ကသံၣ်သရၣ်အါဒံအါဂၤ တထံၣ်ဃုာ်ဝဲဒၣ်ဘၣ်. တၢ်လၢနမ့ၢ်ဘၣ်သးမၤလီၤဃဲၤသးန့ၣ် နကဘၣ်ဂုာ်ကျဲးစၢးလၢနကစၢ်လီၤ. ဘၣ်ဃးလၢနကဘၣ်မၤလီၤစှၤတၢ်အီၣ်တၢ်အီ, နကဘၣ်စးမၤယဲမ့ၢ်ဆူၣ်ထီၣ် တၢ်လၢပာ်ကါ ลดความอ้วน န့ၣ် ခဲခဲအံၤန့ၣ် လၢယိၤကီၢ်န့ၣ် ပှၤအါဒံအါဂၤန့ၣ် သူအီၣ်ဝဲဒၣ်, ဒီးနာ်ဝဲဒၣ်လၢအသုန့ၣ်ကလီၤဃဲၤမး, ဆဲးလီၤဝဲဒၣ်ဖဲအဟၢဖၢဘ့ၣ်န့ၣ်, ဆဲးလီၤဝဲဒၣ်ဖဲဟၢဖၢဘ့ၣ်န့ၣ်လီၤန့ၣ်ဒီး နာ်ဝဲဒၣ်လၢကသံၣ်သ့ၣ်တဖၣ်န့ၣ် တုၤလၢလဲၤနုာ်အီၤလၢအဘ့ၣ်အကျါဘျီန့ၣ်ဒီး အတၢ်ကလဲၤမၤလီၤတဂၤန့ၢ်က့ၤအသိအချါလၢအအိၣ်လၢအကိာ်ပူၤ, တမူတကိးသ့ၣ်. အဝဲန့ၣ်မ့ၢ်တၢ်ဒုးပလီၢ်နီၤ တမူတကိးသ့ၣ်နီၤ, တမ့ၢ်တၢ်လၢအကြၢးအဘၣ်ဘၣ်. နမ့ၢ်ဘၣ်သးမၤလီၤဃဲၤသးန့ၣ် နကဘၣ်ဂုာ်ကျဲးစၢး ကမၤယဲ, အီၣ်တၢ်အီၣ်လၢကဲဘျုးကဲဖှိၣ်, အီၣ်တၢ်အါတလၢတဂ့ၤ, အဝဲန့ၣ်မ့ၢ်တၢ်လၢအဂ့ၤကတၢၢ်လီၤ. ကမၤယဲ, အီၣ်တၢ်လၢကဲဘျုးကဲဖှိၣ်, အီၣ်တၢ်အါအါတဂ့ၤ, အဝဲန့ၣ်လီၤ. နီၣ်ဂံၢ်တၢ, ပာ်ကါမၤလီၤဃဲၤသး ကသံၣ်လၢဘၣ်ဃးလၢပှၤအီဝဲဒၣ်သ့ၣ်တဖၣ်နာ်က့ အတအိၣ်ဘၣ် တမူတကိးသ့ၣ်. ပှၤတ့ထီၣ်ဝဲဒၣ်န့ၣ် ဒ်သိးလၢပကတဲဒ်လဲၣ်, အဝဲဒၣ်ကလွဲန့ၢ်ကွဲန့ၢ်ဝဲဒၣ်ပှၤလၢအကၢၣ်ကွၢ်လီၤအတၢ်အိၣ်ဆူၣ်ချ့သ့ၣ်တဖၣ်န့ၣ်, လွဲန့ၢ်ကွဲန့ၢ်ပှၤလၢအကၢၣ် လၢအကွၢ်လီၤအတၢ်အိၣ်ဆူၣ်အိၣ်ချ့တမုာ်ဘၣ်သ့ၣ်တဖၣ်န့ၣ်, ပှၤလၢအကွၢ်လီၤအတၢ်အိၣ်ဆူၣ်အိၣ်ချ့တမုာ်ဘၣ်သ့ၣ်တဖၣ်န့ၣ် အါတက့ၢ်န့ၣ် တၢ်ဘၣ်မူယကန့ၣ်လီၤ. မၤလၢအညီတဘိ, နီၢ်ကီၢ်န့ၣ် တအိၣ်ခ့ဘၣ်နီၤ တမူတကိးသ့ၣ်နီၤ, ဘၣ်ဃးလၢကသံၣ်ကသီန့ၣ် တၢ်မၤလီၤဃဲၤသးန့ၣ် တၢ်လၢအဂ့ၤကတၢၢ်န့ၣ် ဒ်သိးလၢယတဲလီၤ တၢ်အီၣ်တၢ်အီ, အီၣ်လီၤစှၤတၢ်, အီ ออกกำลังกาย ကျန်းမာရေး မ့ၢ်အါထီၣ် အဝဲန့ၣ်မ့ၢ်တၢ်လၢအဂ့ၤဒီးအဂၢၢ်ကျၢၤကတၢၢ်လီၤ. Okay, အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ဖုၣ်ကိာ်လၢမုၢ်တနံၤညါအံၤ.